နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ခါခါအံၤလၢယိၤကီၢ်မုၢ်နၤခီ 11 နၣ်ရံၣ် 38 မံးနံးလံ, ဆူမဲာ်ညါတကၠိၢ်ဖိကတုၤလၢဖးဖီမုၢ်လီၤ. အိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, တၢ်ကစီၣ်တခါအံၤန့ၣ်ဒီး ကဲထီၣ်အသးအပူၤကွံာ်တသီခံသီလံ, ပထံၣ်လၢ တၢ်ဂ့ၢ်န့ၣ် ကဲထီၣ်သးလၢမဲၢ်ဟီၣ်စီၤ ပှၤသးစၢ်ဖိတနီၤ အသုဝဲဟံးန့ၢ်ဝဲဒၣ် spray န့ၣ်ဒီး လဲၤဆံးဝဲဒၣ် ဒုးကဲထီၣ်ဝဲဒၣ်လံာ်မဲာ်ဖျၢၣ်လၢကျဲမုၢ်ဖးဒိၣ်ကပၤ အဃိသတးဒီးန့ၣ်ဒီး အဝဲန့ၣ်ဒုးပှၤတနီၤနီၤထံၣ်ဝဲဒၣ်လၢ မ့ၢ်ဝဲဒၣ်တၢ်မၤဘၣ်အၢဘၣ်သီကျဲကပၤ, အဃိသတးဒီးန့ၣ်ဒီး တၢ်ကစီၣ်တခါန့ၣ် ပှၤလၢမဲၢ်ဟီၣ်စီၤသ့ၣ်တဖၣ်န့ၣ် ရှဲသကိးဝဲဒၣ် ရးမး, ဒီးပှၤအါဒံအါဂၤန့ၣ်ဒီး ဃ့ထီၣ်ဝဲဒၣ်လၢ ကဘၣ်သိၣ်က့ၤသီက့ၤမး လၢမၤထီၣ်အဝဲသကဲးပဝးကကါန့ၣ်တဂ့ၤ, ဝံၤဘျီန့ၣ်ဒီး တနီၤနီၤန့ၣ် ဃ့ထီၣ်ဝဲဒၣ်လၢတဲဝဲဒၣ်ကဘၣ်ဟဲမၤကၠီက့ၤဝဲဒၣ်န့ၣ်လီၤ. တၢ်ကစီၣ်တခါန့ၣ်ဒီး တနၤညါအံၤဟံးန့ၢ်ဝဲဒၣ်လၢ Bright TV အဝဲကွဲးလီၤ တၢ်ဂ့ၢ်တၢ်ကျိၤတခါအံၤ, အဝဲကွဲးဝဲဒၣ်ခိၣ်တီတဲဝဲဒၣ်လၢ ห้าเยาวชนแม่ฮ่องสอน คึกคะนองพ่นสีสเปรย์ถนน สุดท้ายจบที่การลงมือทาสีคืนสภาพเดิม တဲဝဲဒၣ်လၢပှၤသးစၢ်ဖိယဲၢ်ဂၤန့ၣ်ဒီး အဝဲဒၣ် ပကတဲဒ်လဲၣ် သူဝဲဒၣ် spray မ့ၢ်နီၤ, ဆဲးဝဲဒၣ်လၢ ကါကျဲကပၤန့ၣ် အိၣ်ဒီးပှၤတြီဃာ် ပှၤတူၢ်ဃာ်တၢ်မး ဒ်သိးဒီးမီတကါသုတငွေလီၤလၢကွၢ်ပူၤတဂ့ၤအဂီၢ်န့ၣ်, အဝဲဒၣ်လဲၤသူဝဲဒၣ် spray န့ၣ် ဆီၣ်လီၤဝဲဒၣ် ဒုးကဲထီၣ်ဝဲဒၣ်လံာ်မဲာ်ဖျၢၣ် အဃိသတးဒီးန့ၣ်ဒီး လၢခံဘျီန့ၣ် တဲဝဲဒၣ်ပှၤသးစၢ်သ့ၣ်တဖၣ်အံၤန့ၣ်ဒီး ပှၤဖီၣ်အီၤချုးဝံၤဘျီန့ၣ်ဒီး အသုဝဲဘၣ်လဲၤမၤဘၢက့ၤဝဲဒၣ်လံာ်မဲာ်ဖျၢၣ်လၢအဝဲခးဃာ်ဝဲဒၣ်ဒီး spray သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. တဲဝဲဒၣ်ဖဲတၢ်တနံၤညါအံၤ ဖဲ 7, 2026 န့ၣ်ဒီး ကဘၣ်ဝဲဒၣ်ဖဲ မုၢ်ဃ့ၢ်လီၤ 3 နၣ်ရံၣ်, ဖဲန့ၣ်န့ၣ်ဒီး တဲဝဲဒၣ် นายอำเภอเมืองแม่ฮ่องสอน မဲၣ်ဟီၣ်စီၣ် အကီၢ်ဆၣ်ခိၣ်တဂၤ အမံၤလၢ พันตรียุทธนา เจ้าดูรี ဝံၤဘျီန့ၣ်ဒီး ပၣ်ဃုာ်ဒီး อาจารย์ชาติชัย น้อยสกุล ဝံၤဘျီန့ၣ်ဒီး ပၣ်ဃုာ်ဒီး อส. လၢမဲၣ်ဟီၣ်စီၣ် ปลัดอำเภอ ပၣ်ဃုာ်ဒီး อบจ. ပၣ်ဃုာ်ဒီး မဲၣ်ဟီၣ်စီၣ် ပၢၤကီၢ် ပၣ်ဃုာ်ဒီး น้ำเพียงดิน အပၢၤကီၢ် အသုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်လိာ်အသးဒီး บ้านใหม่ในซอย ဒဲကဝီၤ ပှၤဘၣ်မူဘၣ်ဒါ လၢကလဲၤမၤဂ့ၤမၤဝါထီၣ်က့ၤဝဲဒၣ် ကျဲ လၢပှၤသးစၢ်ဖိသ့ၣ်တဖၣ် လဲၤခးဝဲဒၣ် လဲၤခးဘၣ်အၢဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲတၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်အသးခီဖျိလၢ ပှၤသးစၢ်ဖိယဲၢ်ဂၤ အသးနံၣ်န့ၣ် ကအိၣ်ဝဲဒၣ် 15 နံၣ်တုၤလၢ 17 နံၣ်လီၤ. အသုဝဲသ့ၣ်တဖၣ်န့ၣ်ဒီး သူဝဲဒၣ် spray ခးဝဲဒၣ်လၢကျဲမုၢ်ကပၤ ဒ်သိးဒီးယတဲဂုာ်သုဖဲမုၢ်ကၢၢ်န့ၣ် လၢတၢ်တြီဃာ် မီတကါသုတငွေလီၤလၢ ကွၢ်ပူၤ တၢ်တြီဃာ်အလီၢ်န့ၣ်ဒီး ပှၤမၤဃာ်ဝဲဒၣ်ဒီး အလွဲအဝါဝါမ့ၢ်နီၤ. အသုဝဲဟံးန့ၢ်ဝဲဒၣ် spray န့ၣ် လဲၤဆဲးဝဲဒၣ် ဒုးကဲထီၣ်ဝဲဒၣ်လံာ်မဲာ်ဖျၢၣ်ဖဲန့ၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢလဲၤသးခီဖျိလၢပှၤဖိသၣ်သ့ၣ်တဖၣ်န့ၣ် မၤဘၣ်အၢဝဲဒၣ် ကျဲအကပၤဒ်န့ၣ် အဃိန့ၣ်ဒီး တဲဝဲဒၣ်ဘၣ်တၢ်ကွဲဝဲဒၣ်ပှၤသးစၢ်လၢအမၤဘၣ်အၢတၢ်သ့ၣ်တဖၣ်န့ၣ် မၢအဟဲ ထူးလီၤမၢ်ကွံာ်လံာ်မဲာ်ဖျၢၣ် လၢအမၤဘၣ်အၢဝဲဒၣ်သ့ၣ်တဖၣ် ဒ်သိးဒီးတၢ်ခဲလၢာ်ခဲဆ့ ကက့ၤကဆှဲကဆှီဝဲဒၣ် ဒ်အလီၢ်လီၢ်လၢအပူၤကွံာ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဆူမဲာ်ညါနီၤ တဲဝဲဒၣ်လၢပှၤသးစၢ်ယဲၢ်ဂၤအံၤန့ၣ်ဒီး အသုဝဲသ့ၣ်တဖၣ် ပီၢ်ယၢ်လီၤက့ၤအသး ဝံၤဘျီန့ၣ်ဒီး ဃ့ကညးဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် ဒီးအၢၣ်လီၤစ့ၢ်ကီးဝဲဒၣ် လၢဒူသဝီခိၣ်နၢ်မဲာ်ညါ လၢယိၤပှၤဘၣ်မူဘၣ်ဒါသ့ၣ်တဖၣ်မဲာ်ညါ တဲဝဲဒၣ်ခါဆူညါန့ၣ် သးတမၤထီၣ်သးသကဲးပဝး ကကါအံၤလၢၤဘၣ်. အဃိသတးဒီးန့ၣ်ဒီး တၢ်မၤထီၣ်သကဲးပဝးကကါအံၤန့ၣ် ကဲထီၣ်တၢ်ဘၣ်အၢ လၢကျဲမုၢ်ကပၤ ဝံၤဘျီန့ၣ်ဒီး ကဲထီၣ်တၢ်သးတမုာ်ဘၣ်လၢပှၤတနီၤသ့ၣ်တဖၣ်န့ၣ်အဂီၢ်. အဃိသတးဒီးပၢၤကီၢ်လၢ น้ำเพียงดิน န့ၣ်ဒီး အဝဲ ကိးဃီၤဝဲဒၣ်ပှၤဖိသၣ်ယဲၢ်ဂၤန့ၣ် မၤနီၣ်မၤဃါဝဲဒၣ် အမံၤအသၣ် ဝံၤဘျီန့ၣ်ဒီး သိၣ်က့ၤသီက့ၤဝဲဒၣ်အမိၢ်အပၢ်စ့ၢ်ကီး လၢကကွၢ်သိၣ်ဖိကွၢ်သိၣ်လံၤသ့ၣ်တဖၣ်အံၤ ဒ်သိးဒီးခါဆူညါ သုတမၤထီၣ်သကဲးပဝးကကါအံၤတဂ့ၤအဂီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်အဖုၣ်ကိာ်ဖိထဲန့ၣ်လီၤ. ဒီးပထံၣ်ဘၣ်လၢတၢ်ဂီၤပူၤန့ၣ်ဒီး ပှၤမၢအသူဝဲသ့ၣ်တဖၣ်လဲၤ ထူဘၢက့ၤဝဲဒၣ်အကျဲမုၢ်ကပၤ အတၢ်တခါန့ၣ်ဒီး မၤတဘၣ်ဘၣ် တၢ်လၢပှၤသးစၢ် အဟးသူ spray လၢတၢ်ကပီၤတၢ်ကပၤယါန့ၣ်န့ၣ် ယိၤကီၢ်နာ်က့ဘၣ်လီၤ အိၣ်ဂီၢ်မုၢ်ဂီၢ်ပၤအံၤ အဃိသတးဒီးန့ၣ်ဒီး ဘျးဝဲဒၣ်လၢပှၤကူဖိပှၤကညီဖိနီၤ အလံာ်မဲာ်ဖျၢၣ်န့ၣ် ကွဲးလီၤဝဲဒၣ်န့ၣ် Karenni by Black King BK ယဆိကမိၣ် ကမ့ၢ်ကရံၣ်နံၤသးစၢ်ဖိ ယဆိကမိၣ်သးယကန့ၣ်မး ဒီးမၤတဘၣ်ဘၣ် တၢ်လၢပှၤအဂဲၤတၢ်ကဲမ့ၢ်တၢ် ပှၤကညီဖိတအိၣ် အိၣ်ကရံၣ်နံၤဖိတအိၣ် ယိၤဖိတအိၣ် အိၣ်တၢ်လီၢ်ကိးတီၤဒဲးလီၤ. အဃိန့ၣ်ဒီး အလဲၤမၤဝဲတၢ်ခါန့ၣ် တၢ်ကမၣ်နၢၤလၢကျဲကပၤ ဒီးပှၤထံၣ်လၢပှၤလၢလၢာ် ပှၤထံၣ်ဝဲကိးမုၢ်နံၤအိၣ် ကဲထီၣ်တၢ်ဂ့ၢ်တၢ်ကျိၤဖးဒိၣ်. အဝဲန့ၣ်ဒီး ဒီးပီၢ်ယၢ်လၢက့ၤသးလံ ပှၤဖိဒံဖိသၣ်မၤတၢ်ကဲဒီး မၤတဘၣ်ဘၣ် ပီၢ်ယၢ်လၢက့ၤသးဒီး တဘၣ်ပျၢ်တၢ်ကမၣ်လီၤ. ကကဲထီၣ်က့ၤဝဲဒၣ်တၢ်မၤလိလၢအသုဝဲသ့ၣ်တဖၣ်အဂီၢ် လၢ ကျဲမုၢ်ကျဲဘိ အနီၢ်ကီၢ်ကျဲမုၢ်ကျဲဘိန့ၣ် အကဲ အတၢ်အတၢၣ်ဖိတတၢၣ်မ့ၢ်ဂ့ၤ, မ့ၣ်အူထူၣ်မ့ၢ်ဂ့ၤ မတၤဒ်လဲၣ်မ့ၢ်ဂ့ၤ တၢ်န့ၣ် အကဲပဒိၣ် အတၢ်ခဲလၢာ်ခဲဆ့လီၤ. နမၤဘၣ်အၢဘၣ်သီ နမၤဟးဂီၤဂီၤတန့ၢ်ဘၣ် မ့မ့ၢ်ဒ်သိးလၢ ထံကီၢ်တၢ်သိၣ်တၢ်သီန့ၣ်မး. ဒီးပှၤသိၣ်က့ၤသီက့ၤအီၤလံ ပှၤမၢလဲၤမၤဘၣ်ဂီၤကဒါက့ၤလံ. တၢ်ဂ့ၢ်တၢ်ကျိၤတခါဒီး ယဆိကမိၣ်သးကကတၢၢ်ဝဲဒၣ် လၢကဲထီၣ်ဝဲဒၣ်လၢတၢ်သူၣ်မံသးမုာ်လၢကိးကပၤဒဲးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.